နံၤလၢအဂ့ၤတဘျီကဒီး မ်တကိးဒီပုၢ်ဝဲၢ်ကညီဖိ ပှၤလၢအပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး ယအိၣ်ဒီးတၢ်ကစီၣ်တခါ အလီၤနံၤယဲၢ်နီၤ, ဘၣ်တၢ်ပာ်လီၤဖဲ 4 သီတနံၤညါ တဂီၤညါအံၤမး, တၢ်ဆၢကတီၢ် 9 နၣ်ရံၣ် အမံးနံး 20, အခိၣ်တီန့ၣ် ကွဲးလီၤဝဲ อุกอาจ เป๋ห้าวตลาดมิ้น กล้าล้วงคองูเห่า ลักจักรยานยนต์ตราโล่ ณ บกน3 ไม่รอด ถูกจับคาบ้านพร้อมของกลาง တဲဝဲဒၣ် ချုးခံနီၤသးလီၤတၢ်အံၤ တဲဝဲဒၣ် စီၤတကျဲတဂၤအံၤ စီၤတကျဲလၢအမံၤဒိၣ်တဂၤအံၤ အအိၣ်ဝဲဖဲ မံၤဘူရံအ market အဂီၤထံးန့ၣ် တဲဝဲဒၣ်နီၤ, အဝဲဒၣ်ဘုးဝဲဂုၢ်သီအကီၢ်ပူၤ, အဲၣ်ဒိးတဲဝဲဒၣ်န့ၣ် လဲၤအီၣ်ဟုၣ်ဝဲစဲးကဲး ပၢၤကီၢ်အမီတီပူၤလၢပၢၤကီၢ်အတၢ်မၤလီၢ်ချါလီၤ. ဒီးမီတီပူၤဝဲန့ၣ် ဘၣ်တၢ်ကျးဒီးပၢၤကီၢ်အတစံးမူနီၤ အဝဲကဲပဒိၣ်အတၢ် ကဲပၢၤကီၢ်တၢ် ဘၣ်ဆၣ်လၢခံကတၢၢ်န့ၣ် ဘၣ်တၢ်ဖီၣ်အချုးန့ၣ်လီၤ. ပကလဲၤကွၢ်ဝဲတၢ်ကစီၣ်ပှၤတဂၤအဘူၣ်တၢ်တဘၢၣ်ဘၢၣ်ခီညါ, ဟးခီဒုတကျဲတကျဲခီၣ်တကျဲမးနီၤ, အမျိုးခီၣ်က့ၢ်ဂီၤတဂ့ၤဘၣ်. ဘၣ်ဆၣ်သနာ်က့ အိၣ်ဒီးတၢ်ဒူတၢ်ဃိၤနၤဧၢ ပှၤတဂၤအံၤနီၤ. တၢ်ကစီၣ်တဲဝဲဒၣ် ပၢၤကီၢ်လၢအသမံသမိးတၢ်သ့ၣ်တဖၣ်နီၤ လၢ นครบาลสืบ အဝဲလဲၤဖီၣ်ဝဲဒၣ် ပှၤတကျဲတဂၤအံၤလၢမံၤဘူရံ အ market အဂီၤထံးလၢခီဖျိလၢ အဝဲအီၣ်ဟုၣ်ဝဲဒၣ်ယ့သါန့ၣ် လၢပၢၤကီၢ်အမီတီပူၤလၢ ပှၤဟ့ၣ်ဒုးဒီးပၢၤကီၢ်ပဒိၣ်အတၢ်ပကျးဝဲဒၣ်တစံးနးပာ်တၢ် ယ့သါတၢ်နကွၢ်ဘၣ်လဲၣ်နီၤ ကါမ့ၢ်ဂ့ၤ စဲးကဲးမ့ၢ်ဂ့ၤ အဝဲဒၣ်အိၣ်ဝဲဒၣ်အတၢ်ပနီၣ် အဝဲဒၣ်တဒွးဝဲဘၣ်နၤဧၢ ပှၤတဂၤအံၤနီၤ. အဃိသတးန့ၣ် အခီၣ်ထံးန့ၣ် တဲဝဲဒၣ်မၤသးဒ်သိးလၢအဝဲကလဲၤတခွဲးအီၣ်ဒီးဃုခူၣ်ထီၣ်ကလဲာ်ယါ, ဘၣ်ဆၣ်သနာ်က့ ကနၣ်ဝဲဒၣ်ပှၤမဲာ်တလံၣ်န့ၣ် ဘျဲတဘျံးထီၣ်ဝဲစဲးကဲးတခိၣ်န့ၣ် က့ၤဝဲသွါ ဒီးလၢခံပှၤလူၤဃုက့ၤအီၣ်, ပှၤပျၢ်လီၤလၢ Facebook ပူၤဒီးပှၤဃုဆဲးက့ၤ CCTV သ့ၣ်တဖၣ် ဒီးတၢ်ကစီၣ်န့ၣ်ကွဲးအါထီၣ်ကဒီးဝဲ 4 သီ, တဲဝဲဒၣ် Facebook page လၢ ပၢၤကီၢ်မံၤဘူရံ အဝဲပျၢ်လီၤဝဲ clip သ့ၣ်တဖၣ်, ဒီးလူၤဆဲးက့ၤဝဲဒၣ်လၢ CCTV, ဒီးပှၤလၢအီၣ်ဟုၣ်တၢ်တဂၤ, ဒီးသ့ၣ်ညါပှၤတဂၤအံၤအဟးအခီၣ်တလိၤဘၣ်, ဟးတကျဲတကျဲဒ့ခံဒ့ခံ, အီၣ်ဟုၣ်ဝဲဒၣ်ပၢၤကီၢ်တၢ်လၢပၢၤကီၢ်အရူပူၤန့ၣ်လီၤ. ဒီးတုၤမ့ၢ်ပှၤထံၣ်အီၤတဘျီဃီဒီး အဝဲဒၣ်န့ၣ် ပှၤလဲၤဖီၣ်အီၤပၢၤကီၢ်န့ၣ် လဲၤဖီၣ်အီၤန့ၣ်လီၤ တဲဝဲဒၣ်. ဒီးအမံၤဝဲဒၣ်လၢ ဝထရ အနံၣ်အိၣ်ဝဲ 22 နံၣ် အဝဲဒၣ်န့ၣ် တဲဝဲဒၣ် အမံၤအဆါယါမး ပှၤယုၢ်ပှၤကိးလၢ เป๋ห้าว တၢ်လၢ ห้าว န့ၣ် ပှၤဒူပှၤကိးနၤဧၢ, အတၢ်ပျံၤတၢ်ဘၣ်, အိၣ်ဝဲဒၣ်လၢ ตลาดมีนบุรี န့ၣ် အတၢ်လီၢ်တၢ်ကျဲန့ၣ်နီၤ. ပှၤလဲၤပှၤထံၣ်ဝဲဒၣ်ဒီးအစဲးကဲးတခိၣ်လဲၤပာ်ခူသူၣ်ဝဲဒၣ်လၢအဘူးဒီးအလီၢ်မံ, ဒီးအိၣ်ဝဲဒၣ်ဒီးအတစံးမူနီၤ တၢ်ပၢၤကီၢ်တၢ် ဒီးပှၤသ့က့ၤဝဲန့ၣ်နီၤ, ပှၤသံဒီးသံကွၢ်လၢအကစၢ်ဃီန့ၣ် တၢ်ဆၢကတီၢ်တဲဝဲဒၣ် ဘူၣ်ကဖးဖီမုၢ်လံ, 11 နၣ်ရံၣ်လံနီၤ, အဝဲ လဲၤဒ်သိးလၢ ကလဲၤတခွဲးအီၣ်ယၤနီၤ လၢ ပၢၤကီၢ်အနိၣ် ပှၤပာ်က့ၤထံ ကမျၢၢ်သ့ၣ်တဖၣ် ထံအိၣ်ခၢးသ့ၣ်တဖၣ်အလီၢ် ဒီးအိၣ်ဒီးညၣ် ဒီးမၤသးဒ်သိးလၢကလဲၤဃုအီၣ်ဝဲ ကလဲၤတခွဲးအီၣ် ကၠီဝဲဒၣ်တခွဲးန့ၣ်, ဒီးသးအဲၣ်ဒိးအီထံနၤ တဲဝဲဒၣ်, တၢ်လဲၤဃုအီၣ်ကွၢ်ထံလၢပၢၤကီၢ် အတၢ်မၤလီၢ်ထံၣ်, သးဝၣ်ဃီဒီးသးထံၣ်ဆိလၢစဲးကဲးတခိၣ်နၤဧၢ, ထံၣ်ဆိလၢစဲးကဲးတခိၣ်ဒီး သးက့ၤပာ်ဂ့ၤက့ၤ သးတခွဲးကးကးနးနးလီၤ သးက့ၤအီၣ်ဟုၣ် သးက့ၤပာ်ခူသူၣ်ဝဲဒၣ် ဃဲလၢအလီၢ်တကံဒံဖိန့ၣ် တဲဝဲဒၣ်နီၤ. ဘၣ်ဆၣ်သနာ်က့ စံၣ်ဝဲဒၣ်တပူၤဒီး ယ့သးအဆဲးဝဲ CCTV ဘၣ်နီၤ. ဒီးပှၤတဂၤအံၤန့ၣ် ဘူၣ်တၢ်ရးမးလီၤ တဲဝဲဒၣ်နီၤ. ဒီး အဝဲအ background န့ၣ် မ့ၢ်ဝဲဒၣ်ပှၤအီၣ်ဟုၣ်ညီနုၢ်တၢ် ဒီးပှၤကွဲကသံၣ်မူၤဘှီး ဒီးမၤတၢ်ဒ်အံၤထီဘိထီဘိလံန့ၣ်လီၤ. တၢ်တဘျီညါအံၤဒီး ပှၤဖီၣ်အီၤန့ၣ် ပှၤဟ့ၣ်ဝဲအီၤတၢ်ကမၣ်ဒုးဖးဒိၣ်, အီၣ်ဟုၣ်ပှၤဂၤတၢ်တကးဒံးဘၣ် အီၣ်ဟုၣ် ลักทรัพย์หน่วยงานราชการ အီၣ်ဟုၣ်ဝဲဒၣ်ပဒိၣ်အတၢ်ထူးတၢ်တီၤ, ဒီးခံမံၤတမံၤလဲၤအီၣ်ဟုၣ်ဝဲဒၣ်လၢမုၢ်ခံးတၢ်နၤ ပကိးလၢ ยามวิกาล န့ၣ် အတၢ်ကမၣ်ဒိၣ်ထီၣ်တစဲးဒီး, အဃိသတးန့ၣ် ဒီးဖဲလၢပှၤ ကၠီထီၣ်လၢကါပူၤအခါ ပှၤကက့ၤကိးအခါန့ၣ် ပှၤကက့ၤ ကိးလၢတၢ်လီၢ်တၢ်ကျဲသမံသမိးအခါန့ၣ် အဝဲကျဲးစၢးစံၣ်ဖျိးနၤဧၢ, နာ်က့စံၣ်ဝဲတပူၤဘၣ် တၢ်ကစီၣ်တဲဝဲဒၣ်, ဒီးတကးဒံးဘၣ်န့ၣ် အဝဲတဲအူဂ့ၤလီၤအကွဲးက့ၤနၤ တဲဝဲဒၣ်နီၤ, ကျဲးစၢးစံၣ်ဖျိးလီၤ. တဲအတဲဝဲဒၣ်ပၢၤကီၢ်တဖၣ်န့ၣ် တဲဝဲဒၣ် ယမ့ၢ်စံၣ်န့ၣ် တမ့ၢ်နလူၤသးကချုးဘၣ်, တၢ်မ့ၢ်ဒၣ်သးတစံၣ်ဒီး သးတစံၣ်ဘၣ်တၢ်လီၤ. အအံၤန့ၣ်မ့ၢ်တၢ်ဂဲၤလိာ်ကွဲလီၤ လၢနထံၣ်န့ၣ် တဲဝဲဒၣ်နီၤ, အဝဲဒၣ်န့ၣ်ဒီးတပူၤဝဲဘၣ်, တပူၤဝဲဒီး တၢ်စံၣ်ညီၣ်ပီးတ့ဘၣ်, မၤတၢ်ဂၤမၤတၢ်ဖးဘူၣ်ညါဒီး အတၢ်ကနါအပၣ်အံၤနီၤ အကနါန့ၣ် အဝဲကဲးကွံာ်ဝဲဒီးတၢၢ်လီၤကွံာ်ဝဲလၢသပှၢ်ဒၢပူၤ, အိၣ်သး ပှၤမ့ၢ်ဖီၣ်ချုးဆိအဘၣ်န့ၣ် အဝဲဒၣ်ကကွဲးကွံာ်ဝဲဒၣ် အလိကိၣ်သ့ၣ်တဖၣ်လၢပၢၤကီၢ်တၢ်န့ၣ်ဒီး ကဆှၢဝဲလၢကါဃၢၤ ကဆါအီၣ်ဝဲဧါ, ပတဲဒီးကွၢ်နီၤ, ဘၣ်ဆၣ်သနာ်က့ တၢ်လၢဝ့ၢ်ပူၤအိၣ်ထဲ CCTV ဒုး စံၣ်တပူၤဘၣ်နီၤ, အမ့ၢ်ဝဲဒၣ်ပှၤမၤတၢ်ကမၣ်အိၣ်ဝဲဒၣ်ကိးမုၢ်နံၤ, တၢ်ကစီၣ်ဟးထီၣ်မျိုးလၢအမျိုးန့ၣ်လီၤ. တၢ်ကစီၣ်တခါကဒီး ယအဲၣ်ဒိးပာ်ဖျါထီၣ်ဃုာ် အဝဲ တၢ်ကစီၣ်ခီဒုး ယကတဲလၢအချ့တဖုၣ်ခီဖိလီၤနီၤ. အဝဲဒၣ်အခိၣ်တီန့ၣ် စံးဝဲဒၣ်လၢ กองประกวดวุ่น ตำรวจบุกจับทีมงาน Miss Universe Organization မ့တမ့ၢ်ဘၣ် MUO แอบให้นางงามโปรโมทเว็บพนันด้านนวัตปาด แจ้งจับ ยังโดนใส่ร้ายไฟเขียวให้ทำ အခီပညီလၢတၢ်တနံၣ်ညါခီန့ၣ် နဝတ်ခီန့ၣ် ကဲဝဲဒၣ်ပှၤတီခိၣ်ရိၣ်မဲလၢတၢ်ဃုထၢတၢ်ပရၢဝဲဒၣ်မုၢ်ဃံလၤ Universe Organization, Miss Universe Organization တဲဝဲဒၣ်နီၤ, လၢအကျါန့ၣ် ပၢၤကီၢ်လဲၤနုာ်ဃီၤဝဲဒၣ် လဲၤဖီၣ်ဝဲဒၣ် လဲၤသ့ဝဲဒၣ်တၢ်ဒီး စံးဆူးပံးပူၤဝဲကယၢ်ဖး, ဘၣ်မတၤဒုးလဲၤအိၣ်ဝဲဒၣ်ဒီး အပၣ်နီၤ တၢ်ဒုးနဲၣ်သ့ၣ်တဖၣ်ဘၣ်ဃးဝဲဒၣ်လၢ တၢ်တၤကျိၣ်တၤစ့အ website န့ၣ်, ဒီးဆီလီၤဝဲဒၣ်လၢတၢ်ကပရၢတၢ်အလီၢ်န့ၣ်, ဒီးမၢဝဲမုၢ်ဃံလၤသ့ၣ်တဖၣ်န့ၣ် ဒိတွဲတၢ်ဂီၤ ဒ်သိးကကၠီညါဝဲဒၣ် ကဒုးလိာ်ကွဲပှၤကညီ, မ့မ့ၢ်နဝတ် အံၣ်စရ့လး ကၠဲစ့ၣ် လၢအမ့ၢ်ပှၤပၢၤလီၢ်ဆ့ၣ်နီၤခိၣ်ခံလၢတၢ်ဒုးအိၣ်ထီၣ် တၢ်ပရၢအဝဲန့ၣ် တဲဝဲဒၣ် ပတဘၣ်ဃးဘၣ်နီၤ, တမ့ၢ်ဒီးသးတၢၣ်ပၢၤကီၢ်စ့ၢ်ကီးဘၣ်, ဒီးပှၤလၢအမၤတၢ်ဝဲန့ၣ် ထံၣ်ဝဲဒၣ်ဒီးကတၢၣ်ပၢၤကီၢ်, ဘၣ်မနုၤလဲၣ်ပှၤ ဟဲပာ်လီၤဝဲဒၣ် ဟဲကၠီညါဝဲဒၣ် မၢမုၢ်ဃံလၤဒိတွဲတၢ်ဂီၤန့ၣ် အဝဲသ့ၣ်ဘၣ်ဃးဝဲဒၣ်ဒီး Mexico, ဘၣ်မနုၤလဲၣ် ပှၤအမံၤလၢ နၢရၤအူ ရိဆါ ခၣ်တူ အဝဲဒၣ်န့ၣ် မ့ၢ်ဝဲပှၤမၤမုၢ်ကျိၤဝဲၤကွာ်ဒီးမ့ၢ်ဝဲဒၣ် တၢ်မၤတခါအကစၢ် အဝဲဒိးန့ၢ်ဝဲဒၣ်အမူအဒါ, အဝဲဒၣ်န့ၣ် ဘၣ်ကိၢ်ဘၣ်ဂီၤလၢပၢၤကီၢ်ဟဲသမံသမိးဒီးသ့ကွံာ်အတၢ်, အဝဲကဲထီၣ်တၢ် drama တခါလၢ Miss Universe တၢ်ပရၢမုၢ်ဃံလၤအပူၤန့ၣ် အတၢ်ကရၢပူၤန့ၣ် အိၣ်ဝဲဒၣ်ဒီး တၢ်တၤကျိၣ်တၤစ့ အ website သ့ၣ်တဖၣ် မၢဝဲမုၢ်ဃံလၤဒိဒီးကၠီညါန့ၢ်အီၤ နဝတ် အံၣ်စရ့လး ကၠဲစ့ၣ်ဒုးတဲဝဲဒၣ် သးတဲနၢ်ပၢၢ်အဝဲသ့ၣ်တဖၣ်လံ, တၢ်လၢကီၢ်ကၠီၣ်တဲၣ်ပူၤန့ၣ် နကဟဲကၠီညါ ဘၣ်ဃးတၢ်တၤကျိၣ်တၤစ့ เว็บพนันออนไลน์ casino online သ့ၣ်တဖၣ်န့ၣ် မ့ၢ်တၢ်လၢအကမၣ်ထံကီၢ်တၢ်ဘျၢဖးဒိၣ်လီၤဒီးသးတဲကျၢၤလံဒီး အန့ၣ်ဟဲအိၣ်ကဒီး ဘၣ်ဆၣ်ပှၤဟဲဆီလီၤတၢ် ပှၤဟဲပာ်တၢ်သ့ၣ်တဖၣ်အံၤ မ့ၢ်ဝဲပှၤ Mexican လဲၤလဲၤလီၤ တမ့ၢ်ပှၤကီၢ်ကၠီၣ်တဲၣ်ဘၣ် လၢတၢ်န့ၣ်အဃိန့ၣ် ပၢၤကီၢ်ဃီဒီးသ့ဝဲဒၣ်အတၢ်ပီးတၢ်လီ ခဲလၢာ်ခဲဆ့ ဒီးကတိၤနၢ်ပၢၢ်ဝဲ မ့မ့ၢ်နဝတ်ဒီးဟဲကတိၤဝဲတၢ်ဒီး ပၢၤကီၢ်ဒ်သိးလၢတၢ်ပရၢတဘျီညါ လၢဟီၣ်ခိၣ်ဒီဘ့ၣ်အပတီၢ်ညါ ကီၢ်ကၠီၣ်တဲၣ်ကဲထီၣ်ခၢၣ်စး ပှၤတူၢ်လိာ်တၢ်အဃိသတးန့ၣ် ဒ်သိးတကဲထီၣ်တၢ်ကီတၢ်ခဲဘၣ်န့ၣ် ပှၤ Miss Universe သ့ၣ်တဖၣ်န့ၣ် ကိးသတြီထီၣ်ဝဲ no casino, Miss Universe no casino, အခီပညီ casino တအိၣ်ဘၣ်. မ့ၢ်တၢ်နၢ်ပၢၢ်ကမၣ်ပှၤတနီၤနီၤ နဝတ်စံးဝဲဒၣ် အဲၣ်ဒိးဟဲကဲဝဲဒၣ် sponsor လၢကဆီၣ်ထွဲကဟ့ၣ်ပစ့, ဘၣ်ဆၣ်နာ်က့တၢ်အဘူးအလဲဒီးပကဘၣ်လီၤန့ၣ် ပကဘၣ်မၢမုၢ်ဃံလၤသ့ၣ်တဖၣ်ဒိတွဲဝဲတၢ်ဂီၤဖီၣ်ဝဲဒၣ်ဒီး ပၣ် casino အလၢဘ့ၣ်ဘၣ်န့ၣ် ဒ်န့ၣ် ဘၣ်ဆၣ်သးတဲနၢ်ပၢၢ်အီၤလံ မ့ၢ်တၢ်လၢအကမၣ်ထံကီၢ် ကီၢ်ကၠီၣ်တဲၣ်အတၢ်ဘျၢလီၤ မၤတသ့ဘၣ်နီၤ. ဘၣ်မတၤဒ်လဲၣ် တၢ်ပရၢ Miss Universe တဘျီညါအံၤန့ၣ် အဝဲဒၣ်ဟဲဝဲခဲလၢာ်ခဲဆ့ 74 ကီၢ်နီၤ. အဃိသတးန့ၣ် ကိးသတြီထီၣ်ဝဲဒၣ်ဒီး ကဲထီၣ်က့ၤတၢ်နၢ်ပၢၢ် ပှၤလၢအမၤကမၣ်တၢ်သ့ၣ်တဖၣ် မ့ၢ်ပှၤလၢအအဲၣ်ဒိးဟဲကၠီညါဝဲ မ့မ့ၢ်လၢ Mexico ဒုးတကမၣ်ဘၣ်နၤ အဝဲသ့ၣ်ကၠီညါဝဲဘူး. ဘၣ်ဆၣ်သနာ်က့ခီဖျိလၢ တနီၤနီၤတသ့ၣ်ညါဝဲကီၢ်ကၠီၣ်တဲၣ်အတၢ်ဘျၢလီၤတံၢ်လီၤဆဲးဘၣ်အဃိသတးန့ၣ် ဟဲဝဲမၢဝဲ မုၢ်ဃံလၤသ့ၣ်တဖၣ်ဒိတွဲတၢ်ဂီၤဒီးပှၤဒိၣ်, အဖဲန့ၣ် ပၢၤကီၢ်သ့ၣ်တဖၣ်ကွၢ်ဝဲဒၣ်လၢအခဲမရၣ်ကိးဖျၢၣ်ဒဲးဒီးထူသ့ဝဲဒီးသ့ဝဲဒၣ်အတၢ်ပီးတၢ်လီခဲလၢာ်ခဲဆ့, ပကတဲမး မ့ၢ်တၢ်ကစီၣ်ပိာ်ထွဲတခါ နီၢ်ကီၢ်ဒုးကွဲးဝဲဖးထီ, ပဖးတမီၢ်အံၤဒီး တဲပၠးဒီပုၢ်ဝဲၢ်တမီၢ် ပနၢ်ပၢၢ်အီၤသ့န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဃူဃူဆူတၢ်မၤနၢၤဖီတၢၣ်, စံးဘျုးဒီပုၢ်ဝဲၢ်လၢယသးဒီဖျၢၣ်ညါ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.